ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမးၡး 29 သီနီၤ 2025 နံၣ်န့ၣ် ထံၣ်လိာ်သးဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤန့ၣ် ယကတဲပၠး တၢ်ကစီၣ်ဘၣ်ဃးလၢဟီၣ်ခိၣ်ဖိတၢ်ကစီၣ်လီၤနီၤ. တၢ်ကစီၣ်လၢအဂၤန့ၣ် တထံၣ်နီတမံၤလၢၤဘၣ်နီၤ. အိၣ်ထဲဟီၣ်ခိၣ်ဖိတၢ်ကစီၣ်ဒီး တၢ်လီၤမုၢ်လီၤပှီၢ်နီၤ တၢ်သံတၢ်ဆး တၢ်ကစီၣ်သ့ၣ်တဖၣ်န့ၣ်လီၤ. အခိၣ်တီဃီန့ၣ် ဖဲကီၢ်ပယီၤအပူၤနီၤ ဖဲမါတလ့ နေပြည်တော်နီၤ စစ်ကိုင်း ပျဉ်းမနား ဟီၣ်ခိၣ်ဖိဝဲတၢ်ဟးဂူာ်ဟးဂီၤဘၣ်ဒိဘၣ်ထံးဒီး တၢ်သံတၢ်ဆး တၢ်ကစီၣ်ပာ်ဖျါနီၤ. ယကွၢ်လုၢ်ကွၢ်နဲၣ်တၢ်ကစီၣ်လီၤ ယကတဲပၠးန့ၣ်လီၤနီၤ. ဖဲမဟါတနံၤ မ့ၢ်လၢကီၢ်ကၠီၣ်တဲၣ်တပၤန့ၣ် ဘၣ်ဝဲဖံမုၢ်ဃ့ၢ်လီၤ 1 နၣ်ရံၣ် 25 မံးနံးအဆၢကတီၢ်နီၤ. ကီၢ်ပယီၤန့ၣ် ကဘၣ်မ့ၢ်လၢ 12 နၣ်ရံၣ် 58 မံးနံးနီၤ တတုၤဝဲဖဲအဝဲဒၣ် တတုၤလၢ 1 နၣ်ရံၣ်တဘၣ်မးနီၤ. ဆၢကတီၢ်ဖဲန့ၣ် ဟီၣ်ခိၣ်ဟူးထီၣ်ဝဲန့ၣ် ဟီၣ်ခိၣ်ဟူးန့ၣ် ဟူးထံဂီၤန့ၣ် ကီၢ်ကၠီၣ်တဲၣ်န့ၣ် အဝဲဒၣ် အဖီၣ်စိးလံမ့ၢ်ဖျၢၣ်န့ၣ် လၢအဝဲဒၣ် ကလီၤဝါကျိာ်နီၤ တဲဝဲဒၣ်ဟီၣ်ခိၣ်ဟူးန့ၣ် ဖဲတာချီလိတ်ဂီၤထံးနီၤ အဝဲဒၣ်အ radar scale န့ၣ် ကွဲးဒၣ် 4.9 မးနီၤ 4.9 အ radar scale နီၤ အိၣ်ထဲန့ၣ်ဒၣ် ဘၣ်ဆၣ်နာ်က့ တုၤလၢခံ ပှၤသ့ၣ်ညါလီၤတံၢ်ဝဲလီၤန့ၣ် အဟူးတၢ်လီၢ်ဟီန့ၣ် တမ့ၢ်ဖဲန့ၣ်ဘၣ်နီၤ လၢမါတလ့နီၤ မၤတစတဲနီၤ မါတလ့နီၤ မါတလ့ နေပြည်တော် ဒီး စစ်ကိုင်း ကျောက်ဆည် အပဟူးပံၣ်ဝဲဒၣ်န့ၣ် ဖဲအဝဲဒၣ်မါတလ့နီၤ ဘၣ်ဝဲဒၣ်လၢ ဒုၣ်ဒါသုးမီၤစိရိၤ မင်းအောင်လှိုင် သုးမီၤစိရိၤသ့ၣ်တဖၣ် အလီၢ်အကျဲအခၢၣ်သးတီတီလီၤနီၤ. ကန့ၣ်အသိးန့ၣ် စးထီၣ်ဟူးဝဲဒၣ်တၢ်လီၢ်တတီၤန့ၣ် အဟူးဟီၣ်ခိၣ်ဟူးန့ၣ် radar scale န့ၣ် တခိၣ်ကွဲးလီၤဝဲဒၣ်လၢ 7.72 မးနီၤ 7.7 နီၤ radar scale ဘၣ်ဆၣ်သနာ်က့လၢခံန့ၣ် ကွဲးက့ၤဝဲဒၣ် 7.7 လီၤမးနီၤ 7.7 အဝဲဒၣ် အ radar scale န့ၣ် ဖးဆူၣ်ညါနီၤ. မ့မ့ၢ်လၢ မ့မ့ၢ်ဟူးလၢပီၣ်လဲၣ်ပူၤန့ၣ် ဖဲ 8 radar scale န့ၣ် tsunami ထီၣ်ဘျီလီၤနီၤ. ဘၣ်လၢ 8 ဘျီန့ၣ် ဟီၣ်ခိၣ်တဲာ်ဖးမးနီၤ ဟီၣ်ခိၣ်တဲာ်ဖး ဟီၣ်ခိၣ်တဲာ်ဖးလီၤန့ၣ် ဟီၣ်ခိၣ်န့ၣ် ထံန့ၣ်ကနုာ်လီၤလၢအဝဲဒၣ်ဟီၣ်ခိၣ်ပူၤထံဂီၤန့ၣ် နုာ်လီၤတုၤလၢအဝဲဒၣ်မ့ၢ်ထူထီၣ်ကဒါက့ၤအသးလီၤန့ၣ်ညါ tsunami ထီၣ်န့ၣ် ကလုၢ်ဘၢဝဲဒၣ်ဒိၣ်ဒိၣ်ထၢနီၤ. အအံၤခီန့ၣ် တမ့ၢ်လၢပီၣ်လဲၣ်ပူၤမးနီၤ အစးထီၣ် အပဟူးပံၣ်ဆဲၣ်န့ၣ် ဖဲဝဲဒၣ်မါတလ့မးနီၤ. ဒီးမါတလ့နာ်က့န့ၣ်ဒၢးန့ၣ် အလီၤပှီၤလီၤနုာ်လီၤဟီၣ်ခိၣ်ပူၤန့ၣ် အိၣ်တဘျုးဖျၢၣ်ညါနီၤ. ဒၢးန့ၣ် တၢ်အကထၢ 10 န့ၣ် တၢ်လီၤနုာ်လီၤဟီၣ်ခိၣ်ပူၤန့ၣ် လွံၢ်ကထၢန့ၣ် အဝဲန့ၣ်န့ၣ် ပှၤကၠိၣ်မတၤန့ၣ် လဲၤဃုက့ၤတဘၣ်လၢၤဘၣ်ဝဲန့ၣ်န့ၣ် မ့ၢ်လီၤဟီၣ်ခိၣ်ပူၤညါလီၤနီၤ. တၢ်န့ၣ်မ့ၢ်ကၢ်သိးန့ၣ် မ့ၢ်ကဲသးလၢပီၣ်လဲၣ်ပူၤန့ၣ် အဝဲန့ၣ်ကဲထီၣ် tsunami ဘျီဃီလီၤနီၤ. ထံကျဲနုာ်လီၤဖဲဟီၣ်ခိၣ်ပူၤန့ၣ် လဲၤနုာ်လီၤဝံၤလီၤန့ၣ် တုၤလၢထံန့ၣ် အဝဲဒၣ် ဘှီထီၣ်က့ၤအသးမးနီၤ ခီပညီ ထူတကျါကဒါ ဟဲထီၣ်ကဒါဘျီန့ၣ် ထံဖိကျိထံဖိတြီၤဖဲန့ၣ်သ့ၣ်တဖၣ်န့ၣ် ထံန့ၣ်ကယွၤခိၣ်ခံလိၤ တနၣ်ရံၣ်န့ၣ် ကလဲၤဝဲဒၣ်အမံၤတၢ်လၢ 400 500 ချ့ရၤနီၤ. ဟးက့ၤလီၤကဒါထီၣ်ဘျီန့ၣ် ကွၢ်သရၣ်တၢ်ထီၣ်ဒီးကွၢ်သရၣ်တၢ်လီၤ ကွၢ်သရၣ်တၢ်န့ၣ် ကွၢ်ဘူၣ်ဘၣ်နီၤ. အတၢ်ဟူးန့ၣ် 7.7 နီၤ radar scale ကန့ၣ်အသိးန့ၣ် မ့ၢ်ဝဲဒၣ်ဟီၣ်ခိၣ်ဟူးလၢအပျ့ၤကတၢၢ်တမ့ၢ်ဒံးဘၣ်နီၤ. ဘၣ်တဲလၢအဝဲဒၣ် ဟီၣ်ခိၣ်ဟူးန့ၣ်ဒၣ် အပျ့ၤကတၢၢ်န့ၣ် ကအိၣ်တုၤလၢ 8 လဲၣ် 8 ဖီခိၣ်တကဲး တုၤလၢ 90 တအိၣ်လီၤ 90 လီၤဒီး ဟီၣ်ခိၣ်န့ၣ် တဲမ့ၣ်အူဖးလီၤသီလၢဟီၣ်ခိၣ်ပူၤကၠီလီၤနီၤ. ပဟူးပံၣ်အထၢမါတလ့န့ၣ် ကန့ၣ်အသိးန့ၣ် တၢ်ခဲလၢာ်န့ၣ် မ့ၢ်ဘၣ်တဲ ဘၣ်တဲလၢတၢ်ကမၤအသး တၢ်မၤအသးမးနီၤ မၤတဲန့ၣ် ပှၤလၢ ပှၤကိးဂၤဒဲးပှၤသ့ၣ်ညါလီၤမး တၢ်ကမၤအသးနီၤ. ဘၣ်မနုၤလဲၣ် မင်းအောင်လှိုင် ခီန့ၣ်ဒၣ် သ့အနၢ်ပူၤတဘျီဝဲန့ၣ် မၤဆူၣ်မၤစိးမၤနၢၤတၢ်န့ၣ် ဝဲဒၣ်ပှၤကလုာ်ဒူၣ်ဖိဒီး ပတတဲလၢၤဘၣ်နီၤ လၢအဝဲသ့ၣ်ကဒဲကဒဲန့ၣ် မၤသံဝဲပူၤပူၤနီၤ ခးသံဝဲပူၤ ခးသံလၢအခိၣ်သၣ်ဃံန့ၣ်ဧါ တၢ်နမၤတၢ်မ့ၢ်တဘၣ်အဖိအါလီၤန့ၣ် တၢ်ထံၣ်တၢ်တီန့ၣ် ကွၢ်နၤတကဲယဘၣ်နီၤ. တၢ်အသိးန့ၣ် တၢ်ဘၣ်မၤပျီ လၢအပူၤန့ၣ် တၢ်မၤပျီလံနီၤ. မူခိၣ်စူၤဟးခိၣ်န့ၣ် ထံလုၢ်ဘၢတၢ်ကွၢ်သရၣ်လီၤဒၣ် ဒိၣ်ဒိၣ်တၢ်တဘၣ်ဘၣ်. ဘၣ်ဆၣ်နာ်က့ခဲနာ်က့န့ၣ် ဟီၣ်ခိၣ်နာ်က့န့ၣ် တၢ်တဘၣ်ဘၣ်. နာ်က့တၢ်ကစီၣ်လၢပာ်ဖျါထံကွၢ်ပတဲလီၤဝဲ လံာ်မ့ၢ်ဖျါတမ့ၢ်ဘၣ်နီၤ ပတဲလီၤန့ၣ် ဒၢးလီၤပှီၢ်ခဲအံၤန့ၣ် ပၣ်ဃုာ်ဒီး မင်းအောင်လှိုင် အဒၢးတဝၣ်ညါတဒၣ် အမ့တမ့ၢ်သ့ၣ်ညါဘၣ်နီၤ. တၢ်မ့ၢ်တၢ် နေပြည်တော် မါတလ့ ကဲဘူးတံၢ်သးမးနီၤ အပဟူးပံၣ်ဝဲဒၣ်ဖဲန့ၣ်အဃိန့ၣ် တၢ်ဖးဆူၣ်ညါ ဒီး နေပြည်တော် ခီန့ၣ် ဘၣ်ဃးလၢသုးတၢ်လီၢ်တၢ်ကျဲ အစံၣ်ရုံးချုပ်နီၤ ရူဖးဒိၣ်သ့ၣ်တဖၣ်နာ်က့န့ၣ် အတၢ်လီၤသီဒ်သိးလီၤသီခဲလၢာ်ဘၣ်န့ၣ် တၢ်လီၤမုၢ်လီၤပှီၢ်အိၣ်နီၤ. အဝဲဒၣ် တၢ်ကစီၣ်ပှၤကလုာ်သန့ဟီၣ်ခိၣ်ဒီဖျၢၣ် Al Jazeera နီၤ ဘၣ်လၢအလဲၤဟံးန့ၢ်တၢ်ကစီၣ်ဖဲန့ၣ်ဆၢကတီၢ်န့ၣ် ဟီၣ်ခိၣ်ကဲထီၣ်သးလီၤ အဝဲ ဒိတၢ်အီၤချုးမးနီၤ, ဒိတၢ် သုးမီၤစိရိၤသ့ၣ်တဖၣ်န့ၣ် စံၣ်ထီၣ်ဝဲဒၣ်တၢ်ကျါက့ၤန့ၣ် အတၢ်လီၤပှီၢ်ဒီး တထံၣ်ဘၣ်ဘၣ်နီၤ. ကဲန့ၣ်ဃီဒီးတၢ်မၤအသးအဝဲဒၣ် မ့ၢ်အီၤလဲၤဃီဒီး ဒ်သိးပသ့ၣ်ညါမးနီၤ, မၤအၢမၤနးဝဲဒၣ် ပှၤကီၢ်ပယီၤဖိကိးဂၤဒဲး အကလုာ်န့ၣ် နမၤအၢမၤနးဝဲက့ၤ, ကဲန့ၣ်ဃီန့ၣ် တၢ်ကဘၣ်မၤပျးမးနီၤ, အမ့ၢ်တသ့ၣ်ညါလီၤသးဒံးဘၣ်ဒီး လၢခံလၢခံဒီးတၢ် ကဘၣ်နးမးလီၤဒံးမးနီၤ. ဘၣ်မနုၤလဲၣ်န့ၣ် တၢ်လၢပှၤပၢထံအီၣ်ကီၢ်ကစီၤလိၣ်ကစီၤပၤမးနီၤ, မ့ၢ်တဲမ့ၢ်လဲၣ်ကစီၤပၤမးနီၤ, အဝဲဒၣ် တမ့ၢ်အိၣ်ဒီးသစ္စာ အသစ္စာနီၤ, သမာဓိသီလတအိၣ်ဘၣ်န့ၣ် တၢ်ကဲထီၣ်သးယါလီၤနီၤ. တၢ်မ့ၢ်ကစီၤပၤန့ၣ် အဝဲဒၣ်ကဘၣ်ဟံးဝဲဒၣ် ကျင့်ဝတ်မး အိၣ်ဝဲဒၣ်အပၢ် 10, အပၢ် 10 ကျါန့ၣ် ကဘၣ်အဲၣ်ဝဲထံဖိကီၢ်ဖိနီၤ, ကဘၣ်ကဟုကယာ်ဝဲထံဖိကီၢ်ဖိ, ကဘၣ်ကွၢ်ထွဲဝဲထံဖိကီၢ်ဖိ သုတကဘၣ်ကီဘၣ်ခဲ, အအံၤတမ့ၢ်ဘၣ်ဒီး မၤအၢမၤနးမၤသံမၤဆါပှၤထံဖိကီၢ်ဖိ, ဒီးတကးဒံးဘၣ် ဟးခးလီၤတၢ်လၢကဘီယူၤန့ၣ် ခးလီၤတၢ်လၢ ထံဖိကီၢ်ဖိတၢ်လီၢ်တကးလၢတၢ်ဘူၣ်တၢ်ဘါလီၢ်ကျဲနီၤ, ဘၣ်လၢပှၤမ့ၢ်မၤဘူၣ်မၤပှဲၤန့ၣ် မ့ၢ်သ့ၣ်ညါဖဲန့ၣ် လဲၤခးလီၤဖဲန့ၣ်နီၤ. ကန့ၣ်အသိးန့ၣ် ခဲအံၤန့ၣ် တၢ်မၤပျးအီၤမးတဲမးနီၤ, ပှၤကိးဂၤဒဲးကသ့ၣ်ညါမး, ဝဲန့ၣ်ပဆိကမိၣ်ပကွၢ်ကၠိဖျါလၢတၢ်မၤအသးတၢ်ဟ့ၣ်ပလီၢ်ယလီၤ. တၢ်ဟူးဂဲၤတဘျီအံၤန့ၣ် ဘၣ်တဲလၢတၢ် ဘၣ်တဲလၢဒိၣ်ဒိၣ်မုၢ်ယလီၤနီၤ, တဲဝဲနံၣ် 50 နံၣ်တဝီန့ၣ် ကသ့လီၤနီၤ, လၢအပူၤတ့ကွံာ် အပူၤတ့ကွံာ်ယနံၣ်အိၣ် 10 ဂၤန့ၣ် ဟီၣ်ခိၣ်ပူၤန့ၣ်တဘျီ နဟူးဂဲၤ, နအိၣ်လဲၣ် ပသ့ၣ်ညါလီၤသးမနုၤလဲၣ် ပနံၣ် 10 နီၤ, ဘၣ်လၢပသဝီန့ၣ် ပမၤ အလါဝဲအံၤလီၤနီၤ, တဘီလါအံၤလီၤ, ပမၤစံးဘျုးဝဲန့ၣ်ဧါ, ဝဲန့ၣ်ဖဲန့ၣ် ပတပှဲၤထီၣ်သးန့ၣ် ပလဲၤအိၣ်လၢဖၠၣ် ပလဲၤမၤတၢ် ပမၤသကိးတၢ်လၢဖၠၣ်, ဟီၣ်ခိၣ်ဟူးဒ်န့ၣ် ဝဲပလဲၤမၤပျီနီၣ်လၢထံမတြိၤထူၣ်ခါလၢ်န့ၣ်, တထံၣ်ဃီန့ၣ် ထံမတြိၤတရံးသးန့ၣ် အသၣ်န့ၣ် အမ့ၢ်မၤမူလါမံၤဘီလီၤတဲာ် ဝဲဒၣ်ကၠီလိာ်နီၤ, န့ၣ် ဟူးဖးဒိၣ်ညါ, ဘၣ်လၢညါန့ၣ် ကဟူးထဲအံၤယလီၤဘၣ်ဒီး 7 ရံးတၢ်စကဲ 7 မ့ၢ်ဃိတတုၤဘၣ်, 7 ဖိ 7 နီၤခဲန့ၣ်, 7 ဖိ 7 န့ၣ် ဖးဆူၣ်ညါနီၤ. တၢ်နံၣ် 50 တဝီန့ၣ် ဖဲန့ၣ်ခါ ယနံၣ်အိၣ် 10 ဒီး ခါယနံၣ်အိၣ် 60 လီၤဒီး နံၣ် 50 ပှဲၤတၢ်ကဲကဲလီၤနီၤ. အလါနာ်က့န့ၣ် ဘၣ်ဒီးဝဲဖဲတဘီလါ တၢ်တလါခဲလၢာ်နီၤ, နံၣ် 50 န့ၣ်တဝီန့ၣ် တၢ်န့ၣ်ကမ့ၢ်လီၤနီၤ. ကန့ၣ်ဒီးတၢ်ဟးဂူာ်ဟးဂီၤန့ၣ် တၢ်ကစီၣ်ပာ်ဖျါဝဲန့ၣ်ခဲအံၤန့ၣ် တၢ်ကစီၣ်ပာ်ဖျါလၢတၢ်ဟးဂူာ်ဟးဂီၤန့ၣ် ဖဲန့ၣ် မါတလ့နီၤ, မါတလ့န့ၣ် ပှၤသံဝဲန့ၣ် 140 လၢ န့ၢ်စရီမးနီၤ, လၢတန့ၢ်စရီဒံးဘၣ်န့ၣ် အိၣ်ဒိၣ်ထၢနီၤ, ဖၠၣ်တဖျၢၣ်န့ၣ် ဖၠၣ်လၢမ့ၢ်စိယကၠီဒၣ်နီၤ, မ့ၢ်စိယကၠီဒၣ်အသီနီၤဆိနီၤ, မ့ၢ်အိၣ်ပှဲၤထၢလၢအိၣ်ဒုးထၢညါ, တၢ်ဖျၢၣ်န့ၣ်လီၤဆီပရံးလီၤနီၤ, ဒီးသီခါနာ်က့န့ၣ်ဒီး ဘၣ်လၢတဲဝဲဒၣ် ဘၣ်လၢအဝဲဒၣ်အဖံၣ်တၢ်ဒိးစဲးမးနီၤ, ဘၣ်လၢဖံၣ်တၢ်ဒိးစဲးဆၢကတီၢ်ဒီး ပှၤအိၣ်ဖဲန့ၣ် ဒီးနာ်က့တၢ်ဟူးထီၣ်န့ၣ် စံၣ်ဝဲဒီးကချုးတနီၤ, နစံၣ်ယၤစံၣ်စံၣ်ကချုးနီၤ, ဒီးတနီၤနီၤဃီန့ၣ် စံၣ်တချုးဘၣ်ဒီး တၢၢ်လီၤဆီမ့ၢ်န့ၣ် လၢပှၤဟံးထီၣ်က့ၤမ့ၢ်န့ၢ်ဘၣ်န့ၣ် မ့ၢ်ဟံးထီၣ်က့ၤန့ၢ်လဲၣ်တလဲၣ်သ့ၣ်မး, တဲဝဲဒၣ်လၢအအိၣ်ကတၢၢ်ထီၣ်ဖဲန့ၣ်သ့ၣ်တဖၣ်န့ၣ်သံမးနီၤ, တၢ်အိၣ်ကတၢၢ်ထီၣ်န့ၣ် ပှၤဂၤ 47, ဘၣ်ဃးန့ၣ် 47 ပာ်တဂၤ, ဒီးတကးဒံးဘၣ်ဖဲမဟါဒ်န့ၣ် ဘၣ်ဒီးလၢတဲ ဝဲဒၣ်ဒီပုၢ်ဝဲၢ်လၢပှၤမူးစလ့ၣ်တပၤမးနီၤ လၢကီၢ်လီၤသူသ့ၣ်တဖၣ်န့ၣ်, ကီၢ်သူလီၤသူန့ၣ် ကီၢ်ပယီၤန့ၣ်အိၣ်အါယမးနီၤ, ဘၣ်လၢဝဲသ့ၣ်န့ၣ် အမၤပှဲၤန့ၣ်မ့ၢ် ခီပညီ အဝဲနုာ်နီၤ အဝဲနုာ်န့ၣ် ဖဲမဟါန့ၣ် ကဲတၢ်မုၢ်နံၤဒိၣ်မုၢ်နံၤထီန့ၣ် အဝဲသ့ၣ်န့ၣ် ကဘၣ်ဘါတၢ်ဒီနံၤနီၤ, ကဘၣ်ဘါတၢ်ဒီနံၤအဃိန့ၣ် ဘၣ်လၢထီၣ်ဘါတၢ်ဆၢကတီၢ်န့ၣ် မုၢ်ဃ့ၢ်လီၤ 1 နၣ်ရံၣ်, အဝဲသ့ၣ်န့ၣ် ထီၣ်ဘါတၢ်မ့ၢ်မုၢ်ဃ့ၢ်လီၤ 1 နၣ်ရံၣ်န့ၣ်လၢ 2 နၣ်ရံၣ်ယဲန့ၣ်မး, ဖဲဘါတၢ်ပိာ်ဆၢကတီၢ်တၢ်လီၢ်ကတီၢ်နီၤ, တဲဝဲကီၢ်ပယီၤဒီဘ့ၣ်အတိုင်းအတာန့ၣ် ပလံၤန့ၣ် အတၢ်လီၤပှီၢ်ဝဲဒၣ် အဖျၢၣ် 50 နီၤ, အဖျၢၣ် 50 န့ၣ် ပှၤကညီသံန့ၣ် ပှၤလၢပှၤထီၣ်ဘါတၢ်ဖိန့ၣ် အကအိၣ်ဝဲဒၣ် 300, 300 ဘျဲၣ်နီၤ, မ့ၢ်ဖဲမါတလ့လီၢ်ကဝီၤန့ၣ် ပလံၤန့ၣ်လီၤပှီၢ်ဝဲဒၣ် အလီၤပှီၢ်န့ၣ်အိၣ်ဝဲဒၣ်အဖျၢၣ် 30 တဂၤ အဖျၢၣ် 30 န့ၣ် ပှၤသံဝဲဒၣ်ဖဲန့ၣ်န့ၣ် မါတလ့န့ၣ် အိၣ်ဝဲ 100 ဘျဲၣ်နီၤ, အပာ်ဖှိၣ်ခဲတၢ်ခဲလၢာ်မး မ့မ့ၢ်လၢ ကီၢ်ပယီၤဒီဘ့ၣ်န့ၣ် သံဝဲဒၣ်ဂၤ 300 ဘျဲၣ်နီၤ, အဘၣ်မနုၤလဲၣ် ပလံၤလၢန့ၣ် ဘၣ်မနုၤလၢ အလီၤပှီၢ်ညီကဒးဒ်သိး တၢ်သူၣ်တၢ်လၢ်ဂၤန့ၣ် ခီပညီအဝဲသ့ၣ်ပလံၤန့ၣ် တ့ထီၣ်ဝဲယံာ်ယံာ်န့ၣ်နီၤ, မ့ၢ်တဲလၢဘိၣ်ဆိၣ်အသးကၠိန့ၣ်, လၢခံန့ၣ် ဝဲဒၣ် ကတ့ထီၣ်ကဘှီဂ့ၤထီၣ်န့ၣ် တၢ်တဟ့ၣ်ခွဲး တၢ်တဟ့ၣ်ခွဲး တၢ်ခွဲးတၢ်ယာ်တအိၣ်လၢပှဲၤဘၣ်မးနီၤ, အိၣ်လီၤနဘၣ်မၤဂ့ၤထီၣ်က့ၤတကဲးနမ့ၢ် နကဃိလီၤနတ့လၢအသီန့ၣ် တန့ၢ်ဘၣ်ယါန့ၣ်သိးန့ၣ်, အဝဲသ့ၣ်န့ၣ် တဃိလီၤဘၣ် တတ့ထီၣ်လၢအသီဘၣ်, အိၣ်လၢပတ့ဘၣ်လၢညါဆၢကတီၢ်ခါန့ၣ်, တၢ်လၢညါတၢ်လဲၤထီၣ်လဲၤထီဘၣ်န့ၣ် တ့ဝဲန့ၣ် ထးပာ်တပာ်ထံၣ်နီၤ, ထး ကတ့ထီၣ်ဝဲမၤလၢအိၣ်ခဲဒၣ်ရဲၣ်ဒိၣ်ယါနၤ, ကဲသိးန့ၣ်ခဲန့ၣ် တၢ်လီၤပှီၢ်အါကတၢၢ်ဒီး ပဝဲဒၣ်ပှၤဒီပုၢ်ဝဲၢ် Muslim သ့ၣ်တဖၣ် တၢ်ဘၣ်ယိၣ်ကၠိမးနီၤ, အကတၢၢ်လီၤနီၤတဲဒၣ်. သီခါဖၠၣ်န့ၣ် မ့ၢ်တပာ်ဖျါဒံးဘၣ် မ့ၢ်လီၤပှီၢ် မ့ၢ်သ့ၣ်ညါလီၤပှီၢ်နီၢ်နီၢ်န့ၣ် အဝဲဒၣ် မုၢ်စိအံၤကၠီတဲန့ၣ်လီၤပှီၢ်နီၤ, ဒီးလၢစကဲမးန့ၣ် ကလီၤပှီၢ်ကအိၣ်တနီၤ, ဘၣ်ဒီးတၢ်တလီၤပှီၢ်မ့ၢ်လီၤပှီၢ်တၢ်ကစီၣ်ကပာ်ဖျါလံ, အကလီၤပှီၢ်လၢမုၢ်စိအံၤကၠီတဲအံၤဖျၢၣ်န့ၣ် တဲအတ့အသီနီၤ, ဖၠၣ်သီဖျၢၣ် ဖၠၣ်လီၤလံၤဖျၢၣ်, အတၢ်လီၤပှီၢ်လၢသီဖျၢၣ်, ပှၤတ့တၢ် ပှၤမၤဝဲဒၣ် တၢ်ဖိတၢ်လံၤအ quality လၢပှဲၤဘၣ်ယါနီၤ, ဒ်သိးန့ၣ် အခိၣ်ဟူးဆူၣ်ထဲအံၤဘျီန့ၣ် တၢ်လီၤပှီၢ်လီၤနီၤ. မ့ၢ်လၢသီခါန့ၣ် အသံပှဲၤမုၢ်ပှဲၤပၢ်ဃီန့ၣ် တၢ်ပာ်ဖျါတအိၣ်ဒံးဘၣ်နီၤ. ဒီး အီၤလၢတီအူနာ်က့သီခါဖၠၣ်အိၣ်ဖျဲၣ်နီၤ, သီခါဖၠၣ်န့ၣ် ကွဲလၢ ဝ့ၢ်လံၣ်ဝူၤယံၤဘၣ်နီၤ, ဝ့ၢ်လံၣ်ဝူၤယံၤသီခါဖၠၣ်န့ၣ် ဖဲန့ၣ်န့ၣ် တၢ်လီၤ ဖၠၣ်ဒီဖျၢၣ်တလီၤပှီၢ်န့ၣ်မ့ၢ်ဘၣ် မ့ၢ်ဝဲဒၣ်လၢတၢ်လီၤသီနီၤ. အဘၣ်မနုၤလဲၣ် အဝဲဒၣ်ဖၠၣ်ဖျၢၣ်န့ၣ် ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ဟဲစံၣ်အိၣ်ဝဲဒၣ်ဖဲသီခါဖၠၣ်န့ၣ်မးနီၤ. အဝဲဒၣ်ပှၤစံၣ်အိၣ်ကဒုတပ့ၢ်အဝဲဒၣ်သီခါဖၠၣ်မးနီၤ, ဟီၣ်ခိၣ်ပူၤမၤဖဲန့ၣ်လီၤပှီၢ် ပှၤသံအဂၤ 20 ဘျဲၣ်ယံၤနီၤ ဖဲတီအူန့ၣ် ဝ့ၢ်လံၣ်ဝူၤကၠီတဲန့ၣ် ကွဲဒၣ်နီၤ, 14 ဂၤနီၤ, ဂၤ 11 ဂၤ, ပှၤသံဝဲဒၣ်န့ၣ် 14 ဂၤနီၤ. အတၢ်လီၤပှီၢ်န့ၣ် မ့ၢ်လီၤပှီၢ်ဒီဒူၣ်န့ၣ် ခီပညီ မ့ၢ်န့ၣ် ယဲၢ်သ့ၣ်မတၤန့ၣ် လၢအတၢ်ဖီခိၣ်န့ၣ် ဟဲလီၤသီလၢပှီၢ်ပှၤကညီမးနီၤ, သံဝဲဒၣ် 14 ဂၤနီၤ. ခဲအံၤဃီန့ၣ် လၢခီဖျိလၢ ဟီၣ်ခိၣ်ဟူးဝဲန့ၣ် ကီၢ်ပယီၤဒီဘ့ၣ်န့ၣ် ကွဲးကီၢ်ပယီၤဒီဘ့ၣ်လီၤမးနီၤ. ကီၢ်ပယီၤဒီဘ့ၣ်န့ၣ် ခဲအံၤထံၣ်ဘၣ်ဝဲတၢ်ကီတၢ်ခဲ ဒိၣ်ဒိၣ်မုၢ်လီၤနီၤ. ဘၣ်ဒီးကမ့ၢ်သ့သ့လီၤနီၤ, တၢ်ကစီၣ်လၢအဂၤတထံၣ်ဘၣ်နီတမံၤလၢၤဘၣ်နီၤ, တၢ်ဒုးကစီၣ်လၢ လီၢ်ကဝီၤ လၢသုးက့လွံၢ်ပၤန့ၣ် တၢ်ဒုးကစီၣ်တဖျၢၣ်ဒီးတထံၣ်လၢၤတဂီၤညါနီၤ, အိၣ်ကတဲတၢ်လီၤမုၢ်လီၤပှီၢ် လဲၤလဲၤလီၤနီၤ. ပှၤမူစလ့ၣ်ဖိဒ်သိးပတဲန့ၣ်မး တၢ်သံန့ၣ် ပာ်ဖျါဝဲဒၣ်ပှၤ ဂၤ 300 ဘျဲၣ်နီၤ. မ့မ့ၢ်ဖဲန့ၣ် ဘံၣ်ဒီးန့ၣ် ပှၤသံန့ၣ် အိၣ်ဝဲ 144 ဂၤနီၤ. န့ၣ်ဘံၣ်ဒီးန့ၣ် အဝဲဒၣ်လီၤပှီၢ် အနီၣ်ဂံၢ်နီၣ်ဒွးတပာ်ဖျါဘၣ်နီၤ. မ့ၢ်အနီၣ်ဂံၢ်နီၣ်ဒွးန့ၣ် တဲဝဲလၢ စံၣ်ယိကၠိနီၤ, အဝဲဒၣ်အရူဝဲလီၢ်ခိၣ်သ့ၣ်ဖးဒိၣ်န့ၣ် တၢ်လီၤပှီၢ် အလီၤပှီၢ်တမ့ၢ်ဘၣ် တၢ်ကလီၤသီတနီၤနီၤ, လီၤပှီၢ်တဖျၢၣ်တမ့ၢ်ဘၣ်နီၤ. ပှၤသံဝဲဒၣ် 144 ဂၤ, ဘၣ်ဒိဝဲဒၣ် 732 ဂၤနီၤ ဖဲန့ၣ်ဘံၣ်ဒီး sorry sorry မန္တလေး မန္တလေး sorry နီၤ, မန္တလေးနီၤ, ပှၤသံ 144 ဂၤ, ဘၣ်ဒိဝဲဒၣ် 732 ဂၤ. န့ၣ်ဘံၣ်ဒီးန့ၣ် တၢ်သံဝဲဒၣ် 96 ဂၤ, ဘၣ်ဒိဝဲဒၣ် 432 ဂၤနီၤ. စကဲအီၤန့ၣ် သံဝဲဒၣ် 18 ဂၤ, ဘၣ်ဒိဝဲဒၣ် အဂၤ 300 နီၤ, အဘၣ်ဒိဝဲဒၣ် 300 နီၤ. ဒီးကၠီၣ်စဲၣ်အီၤန့ၣ် သံဝဲဒၣ်အဂၤ 30, အတၢ်ဘၣ်ဒိဘၣ်ထံးဃီဒီး တသ့ၣ်ညါဒံးဘၣ်ဒၣ်, သ့ၣ်ညါလၢတၢ်သံန့ၣ်အဂၤ 30, မ့ၢ်တၢ်လီၢ်လၢအဂၤန့ၣ် အသံန့ၣ် အိၣ်ဒီဒူၣ်ဒီထၢ မန္တလေးန့ၣ် 144 ဂၤတကးဘၣ်နီၤ, တၢ်လီၤသီတဘၢဘၢန့ၣ်လံ. ကန့ၣ်အသိးန့ၣ် ခဲအံၤန့ၣ် ဘၣ်ဝဲဒၣ်လၢ မင်းအောင်လှိုင် မင်းအောင်လှိုင်သ့ၣ်အလီၢ်ကဝီၤမးနီၤ, မန္တလေး, နေပြည်တော်, ပျဉ်းမနား, တၢ် အဝဲဒၣ် ပယီၤန့ၣ် တၢ်လီၢ်တၢ်ကျဲဖဲန့ၣ် လၢပျၢၤလံနီၤ, မန္တလေးန့ၣ် အဝ့ၢ်ခိၣ်မန္တလေးမးနီၤ, တၢ်လီၢ်လၢအဂၤန့ၣ် ဂုၢ်န့ၣ်ပတၢ်လီၤနီၤ, ဝဲဒၣ်ပှၤကညီဒီး ဒံကိဒံရၤ ဝ့ၢ်တကူၣ်ပၣ်ဃုာ်ကၠီဒီး ဝ့ၢ်တကူၣ်ဧ့ၤယၤဝတံၤ လၢနပၤမးနီၤ, ပယီၤတၢ်လီၢ်နီၢ်နီၢ်လီၤခဲအံၤန့ၣ်, ယၤတၢ်မၤနၢ်ပၢၢ်လၢ မ့ၢ်နၢ်ပၢၢ်ဘၣ်ဒီး လၢခံလီၤန့ၣ် တၢ်ကဟးဂီၤဂီၤလဲၣ်နီၤ, ဒီး ပှၤလၢအိၣ်ဖဲန့ၣ်ကျါဒီး တနီၤနီၤဒီး အတၢ်ကထီဒါမ့ၢ်အီၤလဲၣ် အိၣ်ကဲနၤ, နအိၣ်လၢပှၤကျါပၣ်ဃုာ်လီၤနၤ တၢ်ကစၢ်န့ၣ် တၢ်ကဲထီၣ်သးတၢ်ဟးဂီၤသးန့ၣ်, တၢ်မၤဟးဂီၤသး တၢ်ကဲဝဲလၢ သဘာဝဘေးဒဏ် မးနီၤ, လၢ nature တၢ်ဟဲကဲထီၣ်သးလၢတၢ်ဟးဂီၤအဂီၢ်န့ၣ်, မ့ၢ်ဟီၣ်ခိၣ်ဟူးန့ၣ် ပပာ်လၢအပတီၢ်ဖုၣ်ဒံးနီၤ, အနီၢ်နီၢ်န့ၣ် ဟီၣ်ခိၣ်ဟူးန့ၣ် ပာ်လၢ အဝဲဒၣ် အပတီၢ်ဖုၣ်ကတၢၢ်လီၤမးနီၤ, တၢ်ဟးဂီၤန့ၣ် ကဲထီၣ်ကဲထီၣ်နာ်က့န့ၣ် တၢ်ပတီၢ်ဖုၣ်, မ့ၢ်မၤလၢမ့ၣ်အူန့ၣ် မ့ၣ်အူမ့ၢ်အူတပှၢ်န့ၣ် အတၢ်ကအါမ့ၢ်ဒံးနီၤ, အနီၢ်နီၢ်န့ၣ် တၢ်အူဟးဂီၤန့ၣ် တၢ်သဘာဝဘေးဒဏ်န့ၣ် ကဲထီၣ်သး မ့မ့ၢ်လၢကလံၤမုၢ်နီၤ, ကလံၤမုၢ်နၢ်ပၢၢ်တၢလီၤ, တဲဝဲကလံၤမုၢ်န့ၣ် မ့ၢ်မၤဟးဂီၤဟီၣ်ခိၣ်န့ၣ်ဧါ, ကလံၤမုၢ်အူလီၤတထံၣ်န့ၣ် မူခိၣ်စူၤလီၤတထံၣ်န့ၣ်ဧါ, အဝဲဒၣ်တုၤဝဲလၢ ဗြဟ္မာကီၢ်အကထၢ 20 န့ၣ် ကလံၤမုၢ်မ့ၢ်လီၤဘၣ်တၢ်န့ၣ်လီၤ, မ့ၣ်အူန့ၣ် မ့ၢ်အူအီၤဘၣ်တၢ်န့ၣ် အူဟီၣ်ခိၣ်ဒီဖျၢၣ်တကးဘၣ်န့ၣ် အူဃုာ်ဒီးတုၤလၢနးကီၢ်န့ၣ်နီၤ, နးကီၢ်န့ၣ် အူဃုာ်ဝဲတကထၢခံကထၢညါဒံးတၢ်, မ့မ့ၢ်လၢ ငလျင်ဃီဒီး အမ့ၢ်မၤဟးဂီၤတၢ်ဃီဒီး အိၣ်လၢဟးဂီၤလၢလီၢ်ကဝီၤ လီၤစီလီၤပှီၤယဲန့ၣ် နတ့ထီၣ်ကသ့ဒံးမးနီၤ, နာ်က့ဟီၣ်ခိၣ်မ့ၢ်လီၤစီလီၤပှီၤအါဘျီဒီး နမၤက့ၤဒံးတကဲဘၣ်နီၤ. အဝဲန့ၣ်ကဲထီၣ်တၢ် သဘာဝန့ၣ် တၢ်ဘၣ်တ့မးနီၤ, တၢ်ဘၣ်တ့တၢ်ကဲထီၣ်သးန့ၣ်လၢ အဝဲဒၣ်အ ธรรมชาติ ထီၣ်ယဲလီၤ. သဘာဝဗေဒင် ကဲထီၣ်သးန့ၣ် အမ့ၢ်ကဲထီၣ်သးန့ၣ် နကဘၣ်တူၢ်ယဲလီၤနီၤ. ခီဖျိသဘာဝဗေဒင် ကဲထီၣ်သးန့ၣ် မ့ၢ်ဝဲဒၣ်လၢ ပှၤပၢတၢ်ကၠီၤလိၣ်ကၠီၤပၤသ့ၣ်တဖၣ်န့ၣ် တအိၣ်ဒီးသစ္စာသီလ သမာဓိတအိၣ်ဘၣ်အဃိန့ၣ် ကဲထီၣ်သးမးနီၤ. ဘၣ်ခဲအံၤန့ၣ် တၢ်မၤပျီတီတီလီၤ အဝဲဒၣ်မ့ၢ်အီၤလၢဘၣ်တဲနီၤ, နေပြည်တော် မန္တလေး ပျဉ်းမနား တၢ်လၢပျဉ်းမနားဒ်သိး ပျဉ်းမနား ပျဉ်းမနားန့ၣ် ပှၤသံဒံးအဂၤ 80 နီၤ. တၢ်ပျဉ်းမနားဟီန့ၣ် ကွဲးလံာ်မဲာ်ဖျၢၣ်န့ၣ် ပျဉ်းမနားမးနီၤ. မ့မ့ၢ်လၢပှၤဟံးတၢ်ကတိၤလၢအလိၤလိၤန့ၣ် ပျဉ်းမနားဒၣ် စံၣ်တအိၣ်ဘှံးဘၣ်နီၤ. တၢ်လၢပျဉ်းမနားန့ၣ် ကဘၣ်စံၣ်မးမုၢ်တနံၤန့ၣ် စံၣ်လၢအိၣ်ဘှံးတချုးဘၣ်ယၤ ကဘၣ်စံၣ်တဲနၤန့ၣ် အိၣ်ဘှံးတချုးနီတံၢ်ဘၣ်နီၤ ပျဉ်းမနားန့ၣ်. ကန့ၣ်သးတၢ်အစှၤစိၤယါန့ၣ်အိၣ်ဘၣ် ကန့ၣ်ဝဲန့ၣ် အိၣ်ဒၣ်ပျဉ်းမနား အဝဲဒၣ်န့ၣ် ပျဉ်းမနားမုၢ်နံၤန့ၣ် ကဘၣ်စံၣ်ဝဲလီၤမး. ခီဖျိအကစံၣ်ဝဲန့ၣ် ပကလဲၤမၤနၢၤ ပကလဲၤခးယါန့ၣ် အဝဲဒၣ် ပခးတသ့ဘၣ်နီၤ တၢ်စံၣ်ဝဲလၢပှၤမၤန့ၢ်ဘၣ်ဆၣ်န့ၣ် တၢ်ကဘၣ်မၤယါအံၤမးနီၤ. အဒ်သိးခဲအံၤတၢ်လီၤဘုၣ်လီၤပှီၤထဲအံၤန့ၣ် နမ့ၢ်လဲၤဒုးအီၤ နလဲၤခးအီၤန့ၣ် တၢ်လီၤပှီၤထဲအံၤန့ၣ် နကျိချံပှၤသၣ်အလုၢ်အပှ့ၤက့ဝဲဒၣ်န့ၣ် နဒွးဘၣ်လၢၤဘၣ်နီၤ. တၢ်တဖျၢၣ်ဖျၢၣ်လီၤပှီၢ်န့ၣ် ပှ့ၤဆံးအါန့ၣ် လီၤပှီၢ်လၢကၠီမးတခါန့ၣ် ပၢၢ်တုၤလၢခဲအံၤန့ၣ် နလဲၤတလိၣ်လဲၤဒုးအီၤ နးနးကလဲာ်ဘၣ်ခဲအံၤနီၤ. လၢပူၤတ့ၢ်ဝဲန့ၣ် တဲလိာ်သး ဒုၣ်ဒါသုးမီၤစိရိၤမ့ၢ်လၢန့ၣ် သူဝဲဒၣ်ကဘီယူၤသ့ၣ်တဖၣ်န့ၣ် ပကဘၣ်မၤဟးဂီၤလီၤကဘီယူၤပျီနီၤ. ပဘၣ်ဟးမၤအီၤလၢ အသိကျိ အသိကြၢးမး. အခဲအံၤတလိၣ်လဲၤမၤဟးဂီၤဘၣ် အဝဲဒၣ် ธรรมชาติ မၤဟးဂီၤန့ၣ်ကၠီလံနီၤ. တဲဝဲကဘီယူၤန့ၣ် ယူၤထီၣ်န့ၣ်လၢ မန္တလေး ကဘီယူၤယူၤထီၣ်န့ၣ်ဘၣ်နီၤ. မၤအီၤ နေပြည်တော် ကဘီယူၤပျီနီၤ. မန္တလေးန့ၣ် အ့လးကဘီယူၤပျီ မ့မ့ၢ်လၢ နေပြည်တော် ကဘီယူၤပျီ ခံဘ့ၣ်န့ၣ် ခဲအံၤကဘီယူၤန့ၣ် ယူၤထီၣ်ယူၤလီၤန့ၢ်နၢ်ကလၢာ်မး. ဘၣ်လဲၣ် အဝဲဒၣ်ကျဲသ့ၣ်တဖၣ်န့ၣ် တဲမ့ၢ်အိၣ်ဖးထူတလ့ၣ်ထီၣ်သးတချီၣ်ထူန့ၣ်မးနီၤ. နကဘီယူၤယူၤလီၤန့ၢ်ဧါ. ကဘီယူၤယူၤဒီးအဝဲဒၣ် ခီၣ်ဘၣ်တိၢ်ဖဲန့ၣ်ဒီး ဘျံးသး အဝဲဒၣ်ကၠိတမီၢ်ခိၣ်လၢာ်နီၤ. ကန့ၣ်အသိးန့ၣ် လၢပကလဲၤမၤအဂီၢ် တလိၣ်လဲၤမၤန့ၣ် တၢ်မၤစၢၤဝဲထံၣ်ဧါ ဟးဘၣ်အီၤလၢကၠီလံနီၤ. တဘျီကျိချံပှၤသၣ်တၢၢ်သ့ၣ်တဖၣ်န့ၣ် တၢ်တပိၢ်ဖးလၢၤဘၣ်နီၤ. မ့ၢ်ပိၢ်ဖးထီၣ်တၢ်ဖဲန့ၣ် တၢ်မၤသးဖးလီၤဆီမးနီၤ. ဟီၣ်ခိၣ်ဟူးန့ၣ် မန္တလေးန့ၣ် ဟီၣ်ခိၣ်ဟူးလီၤ တၢ်လီၤမုၢ်လီၤပှီၢ်ဝဲဒၣ်န့ၣ် တၢ်အိၣ်ဒီးဒါဒီးအိၣ်ဒီးမူဝဲနီၤ. ဒါလဲၤမ့ၢ်အူကဲထီၣ်န့ၣ် ပျၢ်ကနၣ်နီၤ ယါကွဲးသ့ၣ်တဖၣ်န့ၣ် ဘၣ်ဒိဝဲဆါကတၢၢ်န့ၣ် မန္တလေးမးဝဲဒၣ်နီၤ. ဒီးပှၤမန္တလေးဖိန့ၣ် ကန့ၣ်ဒီးမန္တလေးဖိန့ၣ် အါလၢပယီၤအဃိန့ၣ် အသးနဲၣ်လီၤပယီၤမးနီၤ. ဒီးခံမံၤတမံၤ သီဘူၣ်သီခါန့ၣ် မ့ၢ်တဲန့ၣ် ပှၤပၢတၢ်ကၠီၤလိၣ်ကၠီၤပၤသ့ၣ်တဖၣ်န့ၣ် မၤတၢ်မ့ၢ်တဘၣ်ဘၣ်န့ၣ် ကြၢးလၢတဲယဲၢ်နၤ သီဘူၣ်သီခါန့ၣ် တၢ်ပာ်ကိးကွဲးနၤပှၤဘါနၤန့ၣ် အဝဲန့ၣ်တဲဝဲတဘူၣ်ဘၣ်ယဲၢ်နီၤ. မ့မ့ၢ်လၢခံလၢပျၢၤန့ၣ်ယါ ကၠီၤလိၣ်ကၠီၤပၤန့ၣ် မၤတၢ်မ့ၢ်ဘၣ်န့ၣ် သီဘူၣ်သီခါလၢအကိးကွဲးတဖၣ်န့ၣ် အတၢ်ကိးတဲအီၤမး တကးက့ၤနမၤတၢ်န့ၣ် တဘၣ်လၢၤဘၣ် တဘၣ်တၢ်သိၣ်တၢ်သီလၢၤဘၣ် တလၢဘၢထ့လံတၢ်န့ၣ် ပတဲယဲၢ်မး လံာ်သိလၢတၢ်လၢပျၢၤမး. မ့ၢ်ခဲအံၤမ့ၢ်လဲၤမၤတၢ်ပှၤတဲအဘူၣ်ဘၣ် ပှၤမ့ၢ်တဲအီၤဒီး သီခါဒီးကသွဲၣ်ဝဲခဲလၢာ်ညါ ပှၤတဲပှၤကွၢ်ဒိၣ်ညါန့ၣ် တုၤလၢကဲထီၣ်သးဘျီဒီး ဘၣ်တူၢ်သကိးန့ၣ်နီၤ. တဲဒ်ကတဲသ့ဘၣ်နီၤ. ဒီးသီခါန့ၣ်ဒီး ဖၠၣ် သီခါလၢအမံၤဒိၣ်ကတၢၢ်မန္တလေးဒီး မ့ၢ်စိယကၠီတၢ်န့ၣ် သီခါလၢအမံၤဒိၣ်နီတမံၤတအိၣ်ဘၣ်နီၤ. အဖၠၣ်မးလီၤပှီၤဒံးနီၤ. ဒီးလၢစကဲတပၤနာ်က့န့ၣ် ဃိဝးနာ်က့ လီၤမုၢ်လီၤပှီၢ်အိၣ်မးနီၤ. မ့ၢ်လၢပကိးဘၣ်န့ၣ်ဒီး ဟးအိၣ်တုၤမး ပကိးတၢ်ဟးဂီၤတအိၣ်ဘၣ် တၢ်အရ့ဒၣ်စက့မ့ၢ်တလဲၤ ပဟူးပံၣ်ဆဲၣ်မ့ၢ်တအိၣ်ဖဲဘၣ်န့ၣ် တဘၣ်ဒိထဲဘၣ်နီၤ အိၣ်ဒၣ်လၢ ဟူးကၠီၤတုၤမးနီၤ. ဒီးမ့ၢ်အီၤလဲၤဒီး ပူၤတ့ၢ်ဝံၤ ပကိးသီခါအိၣ်မးတပၤနီၤ လဲၤထီၣ်လၢစကဲန့ၣ်တပၤတယၤ ခးသံဝဲဘျီန့ၣ် မ့ၢ်ဝဲဒၣ်သီခါ စကဲန့ၣ် သံတကူစ့ဒီး လဲၤတဲက့ၤမးနီၤ. လဲၤတဲဖဲန့ၣ်ဆၢကတီၢ်န့ၣ် ပှၤပျံၤမးနီၤ ပှၤပျံၤဘၣ်ဝဲဒၣ် မ့ၢ်အီၤလဲၤဃီဒီး ပှၤတဲဆၢအီၤတဘူၣ်အိၣ်မးနီၤ. အိၣ်လီၤလၢပှၤတဲဆၢအီၤလၢ တၢ်နၢ်ပၢၢ် အတၢ်ကတိၤလီၤမးနီၤ. အနီၢ်နီၢ်ပှၤသးပှံၢ်ထီၣ် ပှၤပှံၢ်ထီၣ်တကဲဘၣ်နီၤ. အဝဲတၢ်အိၣ်သးလၢကီၢ်ပယီၤခါအံၤမးနီၤ. ဒီးတဲပျးဘၣ်ယဲန့ၣ်တနီၤနီၤ ခီဖျိလၢ မ့ၢ်အီၤလဲၤအဃိလီၤ. ပှၤဂၤဃိမ့ၢ်နီတဂၤဘၣ်. ဒီး မ့ၢ်တဲယၤလဲၤဘၣ်လီၤဝဲကဒဲဒဲဖဲန့ၣ်မးနီၤ. နာ်က့ပှၤကညီဝဲဒၣ်ပှၤကညီဖိကလဲၤအိၣ်တနီၤယၤဖဲန့ၣ် မ့ၢ်အိၣ်ဒီးတၢ်ကဘၣ်ဃုပာ်ဃုမး ပတဲတဂၤတဲသ့ဘၣ်နီၤ. ဖဲလၢမ့ၢ်အီၤလဲၤအဃိန့ၣ် ကဘၣ် အခဲလဲၤလီၤဘၣ်လၢပယီၤဖိဖဲန့ၣ်တဖၣ်န့ၣ် ကဘၣ်တူၢ်ဝဲန့ၣ်မးနီၤ. ဝဲဒၣ်ပှၤကညီဖိသ့ၣ်တဖၣ်န့ၣ် ပတူၢ်ဒီး ပတူၢ်ဘၣ်လၢမၤသံမၤဆူၣ်မၤစိးဝဲရၤလံမးနီၤ ပှၤဘၣ်စံၣ်ဘၣ်ဃ့ၢ် အဝဲသ့ၣ်ဒၣ်ဝဲလၢဝ့ၢ်ပူၤဒီး အေးအေးဆေးဆေးန့ၣ်နီၤ. တဘၣ်စံၣ်ဘၣ်ဃ့ၢ်နီတမံၤနီၤ အိၣ်လၢဝ့ၢ်ပူၤန့ၣ် ဘၣ်ဒိဘၣ်ထီၣ်သးရၤ ပှၤဝ့ၢ်ပူၤမ့ၢ်န့ၣ် ဒီးတၢ်ခဲလၢာ်န့ၣ်ဒီး အမၤသးသိနၣ်ရံၣ်နၤ လဲၤဝဲလဲၤဝဲ တုၤလၢဆၢကတီၢ်ဝဲကၠိလၢ လီၤဘၣ်နကလဲၤလီၤနဝါတူၢ်မးနီၤ, ပတပူၤနီၤ ဟီၣ်ခိၣ်ချၢဃံနီၤ, တၢ်ကဲထီၣ်လီၤတၢ်ဟးဂီၤသ့မးနီၤ ဘၣ်တဲဒ်န့ၣ် ဒီးယတဲဘၣ်အီၤလၢပှဲၤလီၤမးနီၤ, ဘၣ်လၢတၢ်ဟူအကီၢ်ပယီၤန့ၣ် အါတက့ၢ်န့ၣ် အါကတၢၢ်မါဒလ့မး, မါဒလ့ ဝံၤလီၤန့ၣ် နေပြည်တော်နီၤ, စစ်ကိုင်း ကျောက်ဆည်, စစ်ကိုင်းန့ၣ် ကျောက်ဆည်န့ၣ် စစ်ကိုင်း ခီၣ်ဒိၣ်ပူၤမးနီၤ, အီၤလၢန့ၣ်အိၣ်က့ၤ အဝဲဒၣ် န့ၣ်တၢ်ဘၣ်ဒိအလီၤပှီၢ်ယဲနီၤ, လၢယိၤဒိၣ်ကလံၤစိးတပၤနာ်က့အိၣ်က့ၤ, တဲဝဲဒၣ် hotel နီၤ, hotel နီၤ, hotel လီၤပှီၢ်တဖျၢၣ်ယဲ, မ့မ့ၢ်လၢ ဝဲဒၣ်လၢ ကလံၤထံးတပၤမးနီၤ, လီၤစု ဖးနာ်က့န့ၣ် ဟီၣ်ခိၣ်ပူၤကျါမး တၢ်လီၤမုၢ်လီၤသီထဲန့ၣ်တအိၣ်ဘၣ်, တၢ်ဘၣ်ဒိဘၣ်ထံးန့ၣ် အိၣ်ဒၣ်လၢဘီကီးမးနီၤ, ဘီကီးပတ့ထီၣ်ဝဲဒၣ်တဖးထီတဖျၢၣ်န့ၣ် အဝဲဒၣ်တ့တဝံၤမး, တၢ်တ့တဝံၤဘျီဒီး ကလီၤသီခဲခဲနီၤ, တၢ်တ့တဝံၤဒံး, အိၣ်လီၤနမၤထီၣ်ထးနီၤ ဒီးတၢ်ဃၢၤတုၢ်လီၤယဲဘျီဒီး နဖီၣ်တံၢ်အီၤလၢလၢဘၣ်အိၣ်ဒံးဘၣ်ဒီး အဝဲလီၤသီတဖျၢၣ်အံၤနီၤ, ဖဲအဝဲဒၣ် တၢ်တဖျၢၣ်န့ၣ်, တၢ်တဖျၢၣ်ကိးပူၤန့ၣ် ပှၤမၤတၢ်ဖိန့ၣ် ကအိၣ်ပှၤ 300 န့ၣ် ပှၤကီၢ်ပယီၤဖိအါကတၢၢ်လီၤ, ဒီးကံၣ်ထီၣ်ပူၤဖျဲးန့ၣ် န့ၢ်တနီၤဒၣ်, ခဲအံၤန့ၣ် တၢ်ကလီၤမၢ်တဖၣ်န့ၣ် အိၣ်ဒံးပှၤလၢ 70 80 ညါဒၣ်, ပှၤကံၣ်ထီၣ်န့ၢ်တဘၣ်, ဒီးပှၤမၤစၢၤဘၣ်ဖၢမုၢ်လီၤ, မ့ၢ်ကဲက့ၤနသးမူန့ၢ်တန့ၢ် နအိၣ်တၢ်ကစူၤတၢ်ကတ့ၤ ဒီနၤလံဒီး မ့ၢ်တဘၣ်ဒိဘၣ်ထံးဘၣ်န့ၣ် နအိၣ်ညါန့ၣ်ဘၣ် တသံဘၣ်နီၤ, ပှၤမ့ၢ်ထုးထီၣ်က့ၤနၤကယီယီကယီယီ, ဒီးတဲဖးဒိၣ်တဖျၢၣ်ဒီး နကထုးထီၣ်က့ၤ နးတချုးနီၤ, ဒီးယကတဲဘၣ်ဝဲယဲပှဲၤလီၤနီၤ, စံးဘျုးမိၢ်သရၣ်မါလၢ ကွၢ်ယတၢ်ကစီၣ်မ့ၢ်နီၤ, အိၣ်ဆူၣ်လီၤကီၢ်မၤန့ၢ်က့ၤ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.